ကဲ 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 နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးဖြး, တမူတကိးသ့ၣ် နၤညါအိၣ်ဒီးတၢ်ကစီၣ်တခါ ယကန့ၢ်ဝဲဒၣ်လၢ ข่าวสดออนไลน์ တၢ်ကစီၣ်ဘၣ်ဃးဝဲဒၣ်ဒီးလၢ ပှၤ Cambodia တမျးက့ၤပှၤ Cambodia ကဒဲကဒဲလီၤ. အဝဲန့ၣ်ဒုး မၤဒၢၣ်က့ၤလိာ်သးလီၤ တမူတကိးသ့ၣ်. 9 နၣ်ရံၣ်တနံၤညါအံၤန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပၢၤကီၢ်လၢတၢ်လီၢ်ခံတီၤ လၢစီၤဖီ นิคมพัฒนา ဒီး ปลวกแดง လၢအနုာ်လီၤဃိဝဲဒၣ်တၢ်လီၢ်တတီၤလၢအိၣ်ဝဲဒၣ်လၢ ซอย 3 ตำบลนิคมพัฒนา อำเภอนิคมพัฒนา จังหวัดระยอง လၢအနုာ်လီၤဖီၣ်ဝဲဒၣ် นายเพี้ยน นายเพี้ยน တဂၤန့ၣ် အဝဲမ့ၢ်ဝဲဒၣ်ပှၤ Cambodia အပှၤထံဖိကီၢ်ဖိ ချုးန့ၢ်ဝဲဒၣ်ကျိခံခိၣ်, မ့ၣ်ပိၢ်န့ၣ်ခံဖျၢၣ် ဒီးမီၢ်တကါတခိၣ်, တမူတကိးသ့ၣ် အၢဒိၣ်မး, လီၤပျံၤလီၤဖုးဒိၣ်မး. တၢ်ဂ့ၢ်တၢ်ကျိၤတခါအံၤန့ၣ် ပၢၤကီၢ်သ့ၣ်ညါဝဲဒၣ်သ့ယၤလဲၣ်. ပၢၤကီၢ်န့ၣ် ပှၤဟဲတဲဘၣ်အီၤ ပှၤလဲၤတၢၣ်အီၤမး, ပှၤလၢအလဲၤတၢၣ်တၢ်တဂၤန့ၣ်န့ၣ် မ့ၢ်ဝဲဒၣ်ပှၤ Cambodia ယလီၤ. လဲၤတၢၣ်ဝဲဒၣ်လၢစီၤဖီပျိးဒဲန့ၣ် လၢ จังหวัดระยอง န့ၣ် တဲဝဲဒၣ်လၢပှၤ Cambodia အတၢ်ဟဲနုာ်လီၤတမျးသး, ဟဲနုာ်လီၤဟံးဝဲဒၣ်သးကျိၣ်သးစ့, သူဝဲဒၣ်ကျိန့ၣ် ခးပျံၤခးဖုးဝဲဒၣ်သး, ခးဝဲဒၣ်သးမီၢ်တကါ, တုၤလၢအလဲၤတၢၣ်ပၢၤကီၢ်ကန့ၣ်ဘျီန့ၣ် ပၢၤကီၢ်န့ၣ် စးထီၣ်လိၤဟးဃုဝဲဒၣ်ပှၤအၢပှၤသီ တမျးသ့ၣ်တဖၣ်အံၤတထံၣ်ဃီဃီလီၤ. ဒီးလၢခံန့ၣ်ဒီးသ့ၣ်ညါဝဲဒၣ်လၢ တမျးတဒူၣ်အံၤန့ၣ် ပှၤလၢအကဲဝဲဒၣ် หัวหน้าแก๊ง မး ယိၤတဲဝဲဒၣ် ပှၤလၢအကဲတၢ်ခိၣ်န့ၣ်မ့ၢ်ဝဲဒၣ် นายเพี้ยน ပှၤသ့ၣ်တဖၣ်အံၤန့ၣ် အသုဒုးအိၣ်ထီၣ်ဝဲဒၣ်အကရူၢ်, အကရူၢ်သ့ၣ်တဖၣ်အံၤဒုး မ့ၢ်ဝဲဒၣ်တမျးအကရူၢ်လီၤ. လၢအပူၤကွံာ်န့ၣ် နုာ်လီၤတမျးဝဲဒၣ်ပှၤ Cambodia ကဒဲကဒဲန့ၣ် တဘျုးတီၤညါ အါတက့ၢ်အသုသ့ၣ်တဖၣ်န့ၣ် ကလဲၤနုာ်လီၤတမျးဝဲဒၣ် Cambodia လၢအတအိၣ်ဒီးအလံာ်အလဲၢ်ဘၣ်သ့ၣ်တဖၣ်န့ၣ်မး, လၢအဟဲနုာ်လီၤ လၢတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်န့ၣ်န့ၣ် အသုန့ၣ်နာ်ဝဲဒၣ်လၢ ပှၤလၢအလဲၤနုာ်လီၤတမျးဝဲဒၣ်သ့ၣ်တဖၣ်န့ၣ် အလံာ်လဲၢ်မ့ၢ်တအိၣ်ဘၣ်န့ၣ်ယါ, အကဲယိၤတဲဝဲဒၣ် ต่างด้าว ပှၤသ့ၣ်တဖၣ်အံၤန့ၣ် ဒ်လဲၣ်ဂ့ၤန့ၣ် နမ့ၢ်လဲၤတမျးအီၤန့ၣ် အလဲၤတၢၣ်ပၢၤကီၢ်တဘူၣ်ဘၣ်, အသးအုးလၢပၢၤကီၢ်န့ၣ် ကဖီၣ်ကဒါက့ၤအသုယါန့ၣ်မး. ဘၣ်ဆၣ်သနာ်က့ တၢ်တဘျီညါအံၤန့ၣ် အတၢ်ကမၣ်န့ၢ်အီၤဖးန့ၣ်လီၤ တမူတကိးသ့ၣ်, အဝဲလဲၤနုာ်လီၤတမျးဝဲဒၣ် Cambodia တဂၤအံၤ ဆိကမိၣ်ဝဲဒၣ်လၢအလံာ်လဲၢ်တအိၣ်ဘၣ် မ့ၢ်ဝဲသ့ဧါ, မ့ၢ် Cambodia တဂၤလၢအိၣ်ဒီးအလံာ်အလဲၢ် ဟဲနုာ်လီၤဘၣ်တၢ်သိၣ်တၢ်သီ မုၢ်မုၢ်နီၢ်နီၢ်အဃိ Cambodia တဂၤအံၤဒီး ကရီလဲၤတၢၣ်ဝဲဒၣ်လၢပၢၤကီၢ်အိၣ်တထံၣ်ဃီဃီလီၤ. ဒီးပၢၤကီၢ်န့ၣ် လူၤဃုဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်အက့ၤကံၣ်အိၣ်ခူသူၣ်ဖဲလဲၣ်, မ့ၢ်အသုလဲၤအိၣ်ဖဲလဲၣ်တီၤလဲၣ်, ဒီးပၢၤကီၢ်န့ၣ်ဒီး သ့ၣ်ညါဝဲဒၣ်လၢအသုန့ၣ် လဲၤအိၣ်ဝဲဒၣ်လၢ camp တတီၤ လၢတၢ်လီၢ်န့ၣ် စီၤဖီ นิคมพัฒนา ဝံၤလီၤန့ၣ်ဒီး အသုန့ၣ်ပာ်ဖှိၣ်ထီၣ်သး ပၢၤကီၢ်လၢတၢ်လီၢ်ခံတီၤန့ၣ်ဒီး နုာ်လီၤဖီၣ်ဝဲဒၣ် Cambodia တဒူၣ်အံၤတထံၣ်ဃီဃီလီၤ. ဒီးပၢၤကီၢ်န့ၣ်ဒီး သံဒိးသံကွၢ်သု ဒီးပှၤလၢအတမျးတၢ်သ့ၣ်တဖၣ်န့ၣ် အဝဲဒၣ်အၢၣ်လီၤအီလီၤဝဲဒၣ်မး, တဲဝဲဒၣ်လၢအသုသ့ၣ်တဖၣ်န့ၣ် လဲၤနုာ်လီၤတမျးဝဲဒၣ်တၢ်ပှၢ်တၢၢ်လီၤ. လၢတၢ်လဲၤနုာ်လီၤတမျးတၢ်တဘျီညါန့ၣ်ဒီး ဒ်သိးလၢ ကလဲၤဟံးဆူၣ်ပှၤကျိၣ်ပှၤစ့ တုၤလၢအအၢၣ်လီၤဝဲဒၣ်ကဲဘျီန့ၣ်ဒီး ပၢၤကီၢ်န့ၣ် အဝဲဒၣ် ပကတဲလဲၣ် လဲၤဆှၢကဒါက့ၤအီၤဆူ พนักงานสอบสวน အအိၣ် ဒ်သိးလၢကဘၣ်ဟ့ၣ်လီၤက့ၤအတၢ်ကမၣ် တမူတကိးသ့ၣ် ဒ်သိးလၢယတဲလီၤနီၤ ပယီၤမ့ၢ်ဂ့ၤ Cambodia မ့ၢ်ဂ့ၤ လါမ့ၢ်ဂ့ၤ နဟဲနုာ်လီၤလၢပှၤထံပှၤကီၢ်ပူၤန့ၣ် မၤသးမ့ၢ်လီၤအဲၣ်, နမၤထီၣ်သးကါအံၤဒုး ဒ်သိးလၢယတဲလၢပူၤပူၤန့ၣ်လီၤ. ခဲကီးန့ၣ် ပှၤကွၢ်က့ၤ ပကတဲလဲၣ် ပှၤလၢဟဲတူၢ်ငါလၢယိၤကီၢ်သ့ၣ်တဖၣ်န့ၣ် တမုာ်ဘၣ်ခဲကီး. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢကဲထီၣ်သးလၢ မုၢ်တနံၤညါအံၤ လၢအဝဲဒၣ် สภ.ปลวกแดง လၢ จังหวัดระยอง တကပၤန့ၣ်. OK တၢ်ဘျုး.